သးခုစံးဘျုးဘၣ်တၢ်တံတၢ်တီကစၢ်ယွၤ လၢအပာ်မူပာ်ဂဲၤပှၤ ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢအိၣ်မူ ဒီးလဲၤခီဖျိထံၣ်ဘၣ်ဒံးတၢ် ထွဲဘၣ်ဒံးပခီၣ် ဒီးဒုးမၤဘၣ်ပှၤလၢပစုတၢ်မၤတနံၤဒီးတနံၤအဂီၢ်, အဃိပစံးဘျုးဘၣ်တၢ်တံတၢ်တီကစၢ်ယွၤဒိၣ်အါန့ၣ်လီၤ. ဒီးတကတီၢ်ဃီ သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိ လၢအိၣ်လၢဟီၣ်ခိၣ်တဖျၢၣ်အံၤအပူၤတကုၤဆးဒး လၢကပှဲၤဒီးဂံၢ်ဘါနီၢ်ခိ ကနၢၤဒုၣ်နၢၤဒါ ဃူလိာ်ဖိးလိာ် ပှိၤထီၣ်ပှီၤထီၣ် ဒီးလဲၤထီၣ်လဲၤထီဒံးပှၤတကလုာ်အသိးကသ့န့ၣ် မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါဘၣ်ပပှၤကလုာ်ကညီဖိန့ၣ်လီၤ. ဒီးတနံၤညါအံၤန့ၣ် တံသုးက့ 5 အဲၣ်ဒိး ပာ်ဖျါထီၣ်တၢ်ထံၣ်ဘၣ်ဃးလၢ ပပှၤကလုာ်အတၢ်ဟူးတၢ်ဂဲၤအတၢ်ပာ်သူၣ်ပာ်သးမုၢ်မဆါတနံၤအံၤန့ၣ် တၢ်လၢယအဲၣ်ဒိးတဲနီၣ်ဂံၢ်တၢတခါ, ဒီးပထံၣ်ဘၣ်လၢပခိၣ်နၢ်လုၢ်ဒိၣ်ပှ့ၤဒိၣ် လၢအဲၣ်အပှၤကလုာ် ဆၢထၢၣ်ဝဲလၢအပှၤကလုာ်ဂီၢ်တဲာ်တဲာ်ဖျုးဖျုး, ဒီးမၤတ့ၢ်ဝဲလဲၤတ့ၢ်ဝဲ တအိၣ်ဒီးတၢ်ကအုကစွါဘၣ်, ဒ်မူဒါလၢအလီၤဘၣ်အီၤ, ဒီးဒ်အတၢ်ပညိၣ်တၢ်ကွၢ်စိလၢအပှၤဒီကလုာ်ကထူၣ်ဖျဲးလၢကုၢ်အလီၢ်, ဒီးမၤတ့ၢ်လဲၤတ့ၢ်လဲၤခီဖျိတ့ၢ်ဝဲတနံၤဘၣ်တနံၤ, ဒ်ပစံးတ့ၢ်အသိးအပူၤကွံာ် ပသုးခိၣ်ဒးဘီ ဒီးအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်လၢ social media, ဒီးပထံၣ်ဘၣ်လၢတၢ်အိၣ်ဖျါထီၣ်ဝဲတခါလၢအတဲဝဲဒၣ်, သးမ့ၢ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါဒ်လဲၣ်ဒ်လဲၣ်န့ၣ်ဒီး, ဘၣ်ကီဘၣ်ခဲဘၣ်က့ဘၣ်ဒိဘၣ်ထံးဒၣ်လဲာ်န့ၣ်ဒီး သးသးတဟးဝဲ သးလီၤတဘှံးလီၤတီၤဘၣ်. ဘၣ်ဆၣ်သနာ်က့ဒီးလၢပှၤကလုာ်အတၢ်ဆီၣ်သနံးလၢကျဲအါဘိ တၢ်ပိာ်တၢ်တဲလၢ social media ဘၣ်ဃးတၢ်အ့ၣ်လိာ်ဆိးလိာ်သးလၢ တၢ်ပၢတၢ်ပြးမ့ၢ်ဂ့ၤ လၢထံဂ့ၢ်ကီၢ်ဝီမ့ၢ်ဂ့ၤ လၢတၢ်ပှၤကလုာ်အတၢ်နဲၣ်စုပၠးခလိာ်သးမ့ၢ်ဂ့ၤဒီး တဘျီဘျီခီန့ၣ်ဒီးကဲထီၣ် လၢအဝဲအဂီၢ်န့ၣ် တၢ်သူၣ်လီၤဘှံးသးလီၤတီၤတခါ, ဒီးတၢ်သးသဟီၣ်လၢအလီၢ်တခါ, ဒီးမ့ၢ်ဝဲသပှၢ်ကတၢၢ်လီၤ. ဘၣ်ဆၣ်ပဝဲဒၣ်ထီဘိန့ၣ်ပတဲလီၤ. ပပာ်လုၢ်ပာ်ပှ့ၤပသုးမုၢ်သံၣ်ဘိလၢအဆၢထၢၣ်သ့ၣ်တဖၣ်, ဒီးပနာ်န့ၢ်ပသုးမုၢ်သံၣ်ဘိလၢအဆၢထၢၣ်ဒုးတၢ်ယၤတၢ်သ့ၣ်တဖၣ်, ဒီးပှၤသ့ၣ်တဖၣ်န့ၣ်ဒီး ပဟ့ၣ်အီၤတၢ်လၤတၢ်ပီၢ်မ့ၢ်သ့ ပအဲၣ်ဒိးဟ့ၣ်လၤဟ့ၣ်ကပီၤ, ဒီးပတိစၢၤမၤစၢၤမ့ၢ်သ့ ပအဲၣ်ဒိးမၤစၢၤအီၤလီၤ. ပှၤသ့ၣ်တဖၣ်န့ၣ်မ့ၢ်ပှၤလၢ ပမ့ၢ်ပှၤဒူပှၤဃိၤလၢ ပပှၤကလုာ်အဂီၢ်, ဒီးပကတဲလၢအတကျၢၤတခီဘၣ်ပတတဲဘၣ်. မ့မ့ၢ်တခီန့ၣ်ဒီး တဘျီတခီၣ်န့ၣ် ပတဲန့ၣ်ဒီး ပက့ၤကွၢ်က့ၤ ပတဲပသးကညီၤဘၣ် ပသုးမုၢ်သံၣ်ဘိလၢအဟူးဂဲၤသ့ၣ်တဖၣ် ဘၣ်သံဘၣ်ပှၢ်ဘၣ်က့ဘၣ်ကွဲးဘၣ်ဒိဘၣ်ထံး, တနီၤကျါတသံဘၣ်အိၣ်တ့ၢ် ဘၣ်ဆၣ်တဟ့ၣ်တၢ်ဆူဘၣ် ဒ်သိးအပှၤကလုာ်ကဒ့ၣ်က့ၤတၢ်ခွဲးတၢ်ယာ်တၢ်သဘျ့အဂီၢ်န့ၣ် မၤဝဲလၢာ်သးအီၤသူလံ. ဒီးပဆၢဂ့ၤဆၢဝါဘၣ်ပသုးမုၢ်သံၣ်ဘိသ့ၣ်တဖၣ် လၢအဟူးဂဲၤလၢတၢ်မ့ၢ်တၢ်တီကျဲ ဆၢထၢၣ်လၢတၢ်မိၣ်န့ၢ်သးလီလၢအပှၤကလုာ်တၢ်မိၣ်န့ၢ်သးလီ သ့ၣ်တဖၣ်အဂီၢ်န့ၣ်ဒီး ပဆၢဂ့ၤဆၢဝါဘၣ်ကိးဂၤဒဲးလၢ အတၢ်ပညိၣ်တၢ်ကွၢ်စိန့ၣ်ကလဲၤထီၣ်ပှဲၤထီၣ်, ဒီးထူဒိၣ်ယွၤဒိၣ်ကမၤစၢၤအီၤ, ယွၤတၢ်သုးမုၢ်ဂီၢ်မုၢ်ယွၤသ့ၣ်တဖၣ်ကလဲၤတၢ်ဒီးအီၤ ကဆ့ၣ်နီၤဒီးကဆၢထၢၣ်ဒီးအီၤ, ဖဲလဲၤက့ၤတပူၤလၢ်လၢ်န့ၣ်ဒီး ကအံးထွဲကွၢ်ထွဲကဟုကယာ်ဘၣ်အီၤလၢပှဲၤန့ၣ်ဒီး မ့ၢ်ပတၢ်ဆၢမုၢ်လၢ် ပသုးမုၢ်သံၣ်ဘိသ့ၣ်တဖၣ်န့ၣ် ဒီး တၢ်ခံမံၤတမံၤန့ၣ် ပထံၣ်ဘၣ်တဘျီခီၣ်ပတဲန့ၣ် ပတဲလၢပခိၣ်ပနၢ်အိၣ်တနီၤ လၢအဆ့ၣ်နီၤအိၣ်လၢလီၢ်ခၢၣ်သး လၢဒ်မ့ၢ်မိၢ်ထိၣ်မုၢ်ဆီမိၢ်ပှၢ်သ့ၣ်တဖၣ်, ဒီးကဘၣ်တိၢ်န့ၢ်ခဲဒၣ်လၢအထံဖိကီၢ်ဖိအဂီၢ်မ့ၢ်ဂ့ၤ, အသုးမုၢ်သံၣ်ဘိအဂီၢ်မ့ၢ်ဂ့ၤ, ဒီးပထံၣ်ဘၣ်တဘျီတခီၣ်န့ၣ်ဒီး မ့ၢ်ဖျါထီၣ်လၢ social media န့ၣ်ဒီး အတၢ်စံးတၢ်ကတိၤတဘျီတခီၣ်န့ၣ်ဒီး ပကနၣ်န့ၣ်ဒီး တဘျီတခီၣ်န့ၣ် တလီၤမံသူၣ်မံသးလၢ ပဝဲထံဖိကီၢ်ဖိအဂီၢ်ဘၣ်, ဒီးပဝဲပသုးမုၢ်သံၣ်ဘိသ့ၣ်တဖၣ်အဂီၢ်ဘၣ်. ပှၤလၢအသုးမုၢ်သံၣ်ဘိသ့ၣ်တဖၣ်အံၤ ကဘၣ်လဲၤ ဒ်သိးအပှၤကလုာ်ကန့ၢ်က့ၤခွဲးယာ်ကန့ၢ်က့ၤထံကီၢ်အဂီၢ် ကဘၣ်လဲလိာ်ဒီးအသွံၣ်ထံအသးသမူဒၣ်လဲာ်, ဒီးခိၣ်နၢ်လၢအိၣ်လီၢ်ခံသ့ၣ်တဖၣ်န့ၣ်ဒီး မ့ၢ်ဘၣ်ကဘၣ်တိၢ်န့ၢ်ခဲဒၣ်လၢအသုးမုၢ်သံၣ်ဘိအဂီၢ် ထံဖိကီၢ်ဖိအဂီၢ် ကတိၤအီၤပျီပျီရှဲရှဲဒူဒူ တဲာ်တဲာ်ဖျုဖျု, ဒီးသုတအိၣ်ဒီးတၢ်ဒူၣ်တၢ်ဆၢလၢဖိမုၣ်ဖိခွါလၢအဖီၣ်တၢ်စုကဝဲၤသ့ၣ်တဖၣ်အဂီၢ်တဂ့ၤ, ဒီး မ့မ့ၢ်တခီန့ၣ်ဒီး ကတိၤတၢ်အိၣ်ဒီးတၢ်ဒူၣ်တၢ်ဆၢလၢ ဖီၣ်တၢ်စုကဝဲၤကဒဲကဒဲ ကတိၤတၢ်ကွၢ်မဲာ်လိာ်သး နၢ်ပၢၢ်လိာ်သးတသ့ဘၣ် ဃူလိာ်ဖိးလိာ်သးတကဲဘၣ်, ဒီး အိၣ်ဒီးတၢ်ဒူၣ်တၢ်ဆၢအဃိန့ၣ် ပဝဲထံဖိကီၢ်ဖိန့ၣ် ပတလိၣ်ဘၣ်တၢ်ဒ်န့ၣ်ဘၣ်. ပမ့ၢ်ဖီၣ်တၢ်စုကဝဲၤ ပတၢ်ထံၣ်တၢ်ဆိကမိၣ်တမ့ၢ်တလီၤပလိာ်ဘၣ်. ပမ့ၢ်အိၣ်တဂၤပူၤဂၤဖျ့ ဂၤတၢ်ဆိကမိၣ်ဂၤတၢ်မၤ တဖုဖုတဲလၢကမၤကလုာ်အဂီၢ် ကမၤတၢ်လၢ ပပှၤဒီကလုာ်ကထူၣ်ဖျဲးအဂီၢ်, ဒီး တၢ်ကတိၤတလီၤပလိာ် ဒီးတၢ်ထံၣ်တလီၤပလိာ် ဒီးတၢ်ဖံးတၢ်မၤဒီးတလီၤပလိာ်, ဒ်န့ၣ်အသိးန့ၣ်ဒီး ပဝဲထံဖိကီၢ်ဖိန့ၣ် ပကွၢ်လီၤန့ၣ်ဒီး ပသးတမုာ်ဘၣ် ဒီးပတဲ မ့မ့ၢ်လၢသုးမုၢ်သံၣ်ဘိကိးဖုဒဲး တအိၣ်ဒီးတၢ်ဒူၣ်တၢ်ဆၢဘၣ်, လဲၤသကိးမၤသကိးဃူလိာ်ဖိးလိာ်သကိး, တအိၣ်ဒီးတၢ်မဲာ်သူမဲာ်ဂီၤဘၣ်, လဲၤသကိးသ့မၤသကိးသ့အီၣ်သကိးသ့န့ၣ်ဒီး ပဝဲထံဖိကီၢ်ဖိန့ၣ် ပသးကခုပသးကမုာ်, ဒီးပကတဲအလီၢ်န့ၣ်တအိၣ်ဘၣ်, အိၣ်ဒၣ်လၢပကဟ့ၣ်ဂံၢ်ဘါဒီးပကဆီၣ်ထွဲမၤစၢၤဒီး ဖဲပမၤသ့မၤန့ၢ်လီၤ. မ့မ့ၢ်တခီန့ၣ် ပက့ၤကွၢ်တဘျီတခီၣ်န့ၣ် သုးမုၢ်သံၣ်ဘိဒ်သိးသိး တၢ်ဃူတၢ်ဖိးတအိၣ်ဘၣ်. န့ၣ်တဖု KTLA, အန့ၣ်ဖု KNLA, အဖု KNDO, အန့ၣ်ခိ PC, အန့ၣ်ဖု DKBA, န့ၣ်ဖု BGF ဒီးပှၤကညီဒ်သိးသိး ဘၣ်မနုၤအဃိလၢမၤဖီၣ်တၢ်စုကဝဲၤဒီးမၤသကိးတၢ်တသ့လဲၣ်. အတၢ်ပညိၣ်တၢ်ကွၢ်စိတလီၤပလိာ်ဒ်လဲၣ်. အဃိသတးန့ၣ်ဒီး လၢတၢ်ပညိၣ်တၢ်ကွၢ်စိတလီၤပလိာ်အဃိသတးန့ၣ်ဒီး ပဝဲထံဖိကီၢ်ဖိန့ၣ် ပတဲ တၢ်ဝဲန့ၣ်တမ့ၢ်တၢ်လၢ ပပှၤကလုာ်အတၢ်မိၣ်န့ၢ်သးလီကတုၤဘၣ်, ဒီးကျဲဝဲန့ၣ်တမ့ၢ်စ့ၢ်ကီး တၢ်လၢအကမၤန့ၢ်ထံမၤန့ၢ်ကီၢ်ကျဲဘၣ်. ထံကီၢ်ပဒိၣ်ကတိၤတမံၤ ပာ်ဖီၣ်တၢ်စုကဝဲၤတဖုဒီးတဖုန့ၣ်ဒီး မ့ၢ်ကတိၤတၢ်လၢ social media န့ၣ်ဒီး ဖျါဒ်သိးတၢ်ပာ်ဒံးပာ်ကမၣ်လိာ်သးအိၣ်အဃိန့ၣ် ထံဖိကီၢ်ဖိနာ်က့ဒီးတဲဝဲလီၤ. အဃိသတးန့ၣ်ဒီး ပှၤလၢအဖီၣ်တၢ်စုကဝဲၤခဲလၢာ်, ကဲ KTLA ပကဒိးလၢအခိၣ်, ဒိးနၤလၢအခံ, ပကဒိးအစုဒ့ဒိးနၤအခီၣ်ဒ့, ပကဒိးအခီၣ်ဒ့ဒိးနၤအခိၣ်သၣ်, အန့ၣ်ဒီးပဝဲပသးကမုာ်, KTLA မ့ၢ် KNLA မ့ၢ် PC မ့ၢ် DKBA မ့ၢ် BGF မ့ၢ်ဂ့ၤန့ၣ်ဒီး ပဖီၣ်တၢ်စုကဝဲၤလၢပပှၤကလုာ် ကန့ၢ်ခွဲးန့ၢ်ယာ်အဂီၢ် ပကန့ၢ်က့ၤပတၢ်သဘျ့အဂီၢ်လီၤ. တမ့ၢ်လၢပဖီၣ်တၢ်စုကဝဲၤလၢပကမၤအီၣ်ပူၤကိၣ်ယ့ ပကမၤအီၣ်ပနီၢ်ကစၢ်ဒၣ်ဝဲအဘျုးအဖှိၣ်ဘၣ်. အဃိသတးန့ၣ်ဒီး မ့ၢ်ဃူလိာ်ဖိးလိာ်ဘၣ်ဖုးအသးကါန့ၣ်ဒီး ပဝဲထံဖိကီၢ်ဖိလၢပအိၣ်လီၤမုၢ်ပြံပြါလၢ ခီဖျိလၢဒုၣ်ဒါအတၢ်ဆီၣ်တံၢ်မၤနၢၤ အတၢ်ဆီၣ်န့ၢ်ကျံသံအဃိလၢပတၢ်လီၤမုၢ်ပြံပြါအဖီခိၣ်န့ၣ်ဒီး ပကွၢ်လီၤက့ၤဒီး ပဟ့ၣ်ဂံၢ်ဘါလိာ်သး ပကဆီၣ်ထွဲလိာ်သးဒီး ပသးသဟီၣ်နာ်က့ဒီး ကလၢပှဲၤဝဲ ဒီးပသးန့ၣ်ကမုာ်ဝဲ ခီဖျိလၢ တၢ်ခဲလၢာ်ခဲဆ့န့ၣ် တၢ်တဘၣ်လီၢ်ဘၣ်စးလၢအခိၣ်သ့ၣ်ထံးအဃိန့ၣ်ဒီး လီၤလၢဖိမုၣ်ဖိခွါန့ၣ်ဒီး လီၤလၢဖိမုၣ်ဖိခွါန့ၣ် တၢ်တဘၣ်လီၢ်ဘၣ်စးဘၣ်လီၤ. အဃိသတးန့ၣ်ဒီး ပပှၤကလုာ်နာ်က့ဒီး တဖုဖုအိၣ်ဒၣ်ထံဖိကီၢ်ဖိဒၣ်ဝဲစုာ်စုာ်, DKBA ဒၣ်ထံဖိကီၢ်ဖိအိၣ်က့ၤ, PC ဒၣ် ပှၤလၢအအိၣ်ဃူအိၣ်ဆီၣ်ဒ်သိးထံဖိကီၢ်ဖိအိၣ်က့ၤ, BGF ဒၣ် အထံဖိကီၢ်ဖိအိၣ်က့ၤ, ဒီး PC ဒၣ်အိၣ်က့ၤ, KNLA အိၣ်က့ၤ, KTLA အိၣ်က့ၤ, KNDO အိၣ်က့ၤလီၤ. ပှၤကိးဖုဒဲးန့ၣ် အိၣ်ဒီးတၢ်ဟဲလီၤစၢၤလီၤသွဲၣ်ဒၣ်ဝဲ အဒူၣ်အထွဲဒၣ်ဝဲ, ဒီးဒ်ပစံးဒ်သိးလၢတၢ်ဘူၣ်တၢ်ဘါတၢ်စူၢ်တၢ်နာ်လီၤပလိာ်ဒၣ်ဝဲ ဃူလိာ်ဖိးလိာ်သးဒ်န့ၣ်အိၣ်ဝဲ. အဃိဒ်န့ၣ်အသိးန့ၣ်ဒီး တၢ်လၢတၢ်ဂဲၤထံဂဲၤကီၢ်န့ၣ်ဒီး မ့ၢ်တအိၣ်ဒီးတၢ်ဒူၣ်တၢ်ဆၢဘၣ်လၢ သုးမုၢ်သံၣ်ဘိဖီၣ်တၢ်စုကဝဲၤကိးဖုဒဲး တၢ်ပညိၣ်တၢ်ကွၢ်စိမ့ၢ်တခါဃီ ယီၤလိာ်ခီၣ်လီၤတဆူဃီဒီး ဝံၤထီၣ်စုပာ်လီၤစုတမံၤဃီန့ၣ်ဒီး ယဆိကမိၣ်လၢထံဖိကီၢ်ဖိနာ်က့ဒီး အကဝံၢ်ဖးသိသးဒီးကတဲအါတဲဂီၢ်တအိၣ်ဘၣ်. ဘၣ်ဆၣ်နာ်က့လၢတၢ်တဘၣ်လီၢ်ဘၣ်စး တၢ်လၢအခိၣ်သ့ၣ်တဂၢၢ်တကျၢၤအဃိန့ၣ် လီၤလၢဖိလၢလံၤနာ်က့ဒီး ဆံထီၣ်ဝဲလဲအသးဒီး ပဲပီအံၤနီဒီးကိးထီကလီၤလီၤ. အဃိန့ၣ် တၢ်မၤသးခဲလၢာ်န့ၣ် ပဘၣ်ကွၢ်က့ၤတၢ်လၢအခိၣ်သ့ၣ်လီၤ. ခိၣ်သ့ၣ်န့ၣ်မ့ၢ်တၢ်လၢအရ့ဒိၣ်လီၤ. ယၤတဂၤအံၤတၢ်ထံၣ်တခါ အဝဲန့ၣ်တၢ်ခံခါတခါ တၢ်သၢခါတခါန့ၣ် ယအဲၣ်ဒိးတဲ ပမ့ၢ်က့ၤကွၢ်က့ၤတၢ်အိၣ်သးခဲအံၤ ပထံၣ်ဘၣ်လၢတၢ်ကစီၣ်ပာ်ဖျါဝဲလၢဘၣ်ဃးလၢ KNA ဒီး BGF မီၣ်တ့ၢ်ဝ့သ့ၣ်မတၤသ့ၣ် မၤသကိးတၢ်ဒီး သုးမီၤစိရိၤ ဒီး ဆှၢန့ၢ်ဒုၣ်ဒါတၢ်အီၣ်တၢ်အီ ဒုၣ်ဒါန့ၣ်ဃံးလံန့ၣ်ဒီး အကျဲကကတၢၢ်လီၤန့ၣ် ပှၤလဲၤဘၢၣ်ဖျိန့ၢ်က့ၤအကျဲအိၣ် ပှၤလဲၤဝံၤဆၢထၢၣ်က့ၤအီၤအိၣ် ပှၤဂၤကသံလီၤဒီး ပှၤလဲၤဆဲးန့ၢ်က့ၤအသးကဲးဆ့အိၣ် ပှၤဆဲးန့ၢ်အီၤဒီး မ့မ့ၢ် အစှၤကဒဲကဒဲ လဲၤသးတမံၤ ကညီဖိကဒဲကဒဲ ကညီဖိဒီး အဒုၣ်ဒါမ့ၢ်ပှၤဝဲန့ၣ်ဒီး ကသံလီၤလဲၤဆဲးန့ၢ်ဝဲသးကဲးဆ့အဃိန့ၣ်ဒီး အိၣ်ဝဲအကထၢအါ အကဘျံးအါကထၢအါကတၢၢ်အါအဃိန့ၣ်ဒီး ထံဖိကီၢ်ဖိန့ၣ်ဒီး ခွဲးက့ၤအဒူၣ်အဆၢအလီတဘၣ်အဃိန့ၣ် ထံဖိကီၢ်ဖိန့ၣ် ဝံၢ်ဖးသိသးဒီးတဲဝဲလီၤ. မ့မ့ၢ်ပခိၣ်ပနၢ်လၢအဆၢထၢၣ်အီၤ ပျီပျီရှဲရှဲတဲာ်တဲာ်ဖျုဖျုန့ၣ်ဒီး ပတဲအါအလီၢ်တအိၣ်ဘၣ်ဒီးပထံၣ် ဒီး ပကွၢ်လီၤတဘျီပတီၢ်ဘၣ်လီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲက့ၤ ပသုးခိၣ်ဒးဘီအတၢ်ပာ်ဖျါထီၣ်န့ၣ် မ့ၢ်သပှၢ်ကတၢၢ်လီၤ. ပဝဲဒၣ်ပမ့ၢ်ဘၣ်ဆၢထၢၣ်လၢနလီၢ်မ့ၢ် ပဘၣ်မ့ၢ်ဘၣ်လဲၤသကိးဒီးနၤ ပဘၣ်မၤသကိးဒီးနၤန့ၣ် တမ့ၢ်လၢပမၤအိၣ်ထီၣ်ကဲထီၣ်ဘၣ်. နာ်က့ဒီးလၢဖဲပမၤသ့လီၤဒီးပမၤတ့ၢ်, ပမၤသ့လီၤဒီးပဘါထုကဖၣ်စ့ၢ်ကီး. အဃိသတးန့ၣ်ဒီး လၢပပှၤကလုာ်အဂီၢ်န့ၣ် တၢ်တခါအံၤခါအံၤဒီး တၢ်လၢပဘၣ်တဲလၢမုၢ်မဆါတနံၤ ပဘၣ်ကွၢ်က့ၤ ပခိၣ်ပနၢ် အတၢ်ဟူးတၢ်ဂဲၤ ဒ်အကဲထီၣ်မူဆီပှၤလၢဆ့ၣ်နီၤလၢလီၢ်ခၢၣ်သးသ့ၣ်တဖၣ်တနီၤန့ၣ်ဒီး ကဘၣ်ကွၢ်က့ၤတၢ်လၢအသုးမုၢ်သံၣ်ဘိအဂီၢ်, ကဘၣ်ကွၢ်တၢ်လၢထံဖိကီၢ်ဖိအဂီၢ်, ဒီးကဘၣ်မၤဃူမၤဖိးက့ၤတၢ်န့ၣ် မ့ၢ်တၢ်ရ့ဒိၣ်လၢအခိၣ်သ့ၣ်လီၤန့ၣ် တၢ်လၢယအဲၣ်ဒိးတဲလၢနၣ်ရံၣ်အံၤန့ၣ် အမ့ၢ်ဝဲတၢ်သၢခါတခါ ဒီး ဒီးတၢ်လွံၢ်ခါတခါ ပထံၣ်ဘၣ်လၢပသုးခိၣ်စးလိ ပသုးခိၣ်စးလိန့ၣ်ဒီး ပှၤတဲဝဲဂၤမံၤဂၤမံၤလီၤ. ဒီးအဝဲန့ၣ်ဒီးမ့ၢ်ဝဲခိၣ်နၢ်တဂၤလၢအပူၤကွံာ်န့ၣ်ဒီး ကဲဝဲဒၣ် DKBA ဒီး ကွၢ်က့ၤတၢ်ခဲလၢာ်ခဲဆ့န့ၣ်ဒီး ဘၣ်တၢ်ဆီၣ်တံၢ်က့ၤအီၤလၢအပှၤကလုာ်, ဒီးတူၢ်ဝဲတန့ၢ်ဘၣ်ဒီး ဟဲက့ၤ မၤကဒါက့ၤတၢ်ဒီးအပှၤကလုာ်, ဟဲက့ၤဖီၣ်လိာ်က့ၤစုဒီးအပှၤကလုာ်လၢကမၤတၢ်, ဒီးကမၤတၢ်အဂီၢ်န့ၣ်ဒီး ပဝဲပသးမုာ်လီၤ. ဘၣ်ဆၣ်နာ်က့ဒီး ပှၤကညီတဂၤန့ၣ်ဒီး အဂ့ၤတလၢာ်အအၢတကၠီဘၣ်. ဒ်န့ၣ်အသိး ပထံၣ်ဘၣ်ပမ့ၢ်ထိၣ်သတြီၤလၢသူၣ်ဂံၢ်သးကျိၤန့ၣ်ဒီး ဖဲပှၤလဲၤကၠီၣ်ပှၤဃဲသၢမုၢ်တဂၤလၢအမၤကမၣ်တၢ်လၢအိၣ်ဘှံးန့ၣ်ဒီး ပှၤမၢပှၤကူၣ်သံအလၢလၢာ်, ဒီးဖဲန့ၣ်ဒီးကစၢ်ခရံာ်တိၢ်လီၤအစုမုၢ်လၢဟီၣ်ခိၣ်လိၤဒီးစံးဝဲ, သုတၢ်ကမၣ်မ့ၢ်တအိၣ်တဂၤဘၣ်န့ၣ် ဆိကမိၣ်လီၤသုတၢ်ကမၣ်မ့ၢ်တအိၣ်န့ၣ်ဒီး ကွံာ်သံတၢ်ပိာ်မုၣ်ဂၤလၢလၢာ်, ဒီးပှၤဆိကမိၣ်လီၤက့ၤတၢ်အိၣ်မူဒီးတဂၤဒီးတဂၤန့ၣ် အိၣ်ဒီးတၢ်ဂံၢ်စၢ်ဘါစၢ်ဒီးလၢခံန့ၣ်ဒီး စံးဝံၤဟးထီၣ်ကွံာ်ခဲလၢာ် ဒီးခရံာ်မိၣ်ထီၣ်ခိၣ်ထံးထဲပိာ်မုၣ်တဂၤလီၤ. သုကွၢ်ပှၤလၢအကကွံာ်သံသုဆဲန့ၣ်အိၣ်ဖဲလဲၣ်, ဒီးကတဲဝဲ ဟးထီၣ်ဝံၤလၢာ်လံ. ဒီးဒ်န့ၣ်အသိး သုးခိၣ်စးလိန့ၣ်ဝဲပတဲလီၤ. ဒီးမ့ၢ်စ့ၢ်ကီးပှၤလၢအဟဲက့ၤအဆိကတၢၢ်တဂၤ လၢဟဲက့ၤမၤသကိးက့ၤတၢ် ဒီးအတၢ်ဂံၢ်စၢ်ဘါစၢ်အိၣ်တမံၤလၢအဝဲန့ၣ်ဒီး အသူဝဲဒၣ်တၢ်မူၤတၢ်ဘှီးသ့ၣ်တဖၣ် ဒ်သိးပစံးတၢ်သိး သံၣ်ဖိမ့ၢ်ဖိ, ဒီးသံၣ်ဖိမ့ၢ်ဖိဒ်န့ၣ် တမ့ၢ်လၢပပှ့ၤဒုးအီၤဘၣ်, အနီၢ်ကစၢ်ဒၣ်ဝဲစၢ်ဃုအီၣ်ဃုအီလီၤ. နာ်က့ဒီး တၢ်လၢပအဲၣ်ဒိးတဲအီၤခဲအံၤန့ၣ်ဒီး တၢ်လၢခိၣ်လၢနၢ်တဂၤန့ၣ်ဒီး မ့ၢ်သူက့ၤစီၤတၢ်လၢအတဘၣ်ဘျိးဘၣ်ဒါလၢတၢ်မူၤတၢ်ဘှီးသ့ၣ်တဖၣ်န့ၣ်ဒီး အလၤကပီၤတအိၣ်လၢၤဘၣ်. တၢ်တခါမ့ၢ်ဒၣ်တၢ်လၢအမၤဟးဂီၤက့ၤအနီၢ်ကစၢ်ဒၣ်ဝဲလၤကပီၤ, တလိၣ်လၢအထံဖိကီၢ်ဖိမၤဟးဂီၤအလၤကပီၤဘၣ်, တလိၣ်လၢအခ့အပှၤမၤဟးဂီၤအလၤကပီၤဘၣ်. အတၢ်မူၤတၢ်ဘှီးဒၣ်ဝဲမၤဟးဂီၤက့ၤအလၤကပီၤ, မၤဟးဂီၤက့ၤအတၢ်စိတၢ်ကမီၤလီၤ. အဃိတၢ်စိတၢ်ကမီၤလၢအအိၣ်ဒီးဒ်ပခိၣ်နၢ်နာ်န့ၢ်အီၤ ထံဖိကီၢ်ဖိနာ်န့ၢ်အီၤအသိးဒီး ထံဖိကီၢ်ဖိဟ့ၣ်လၤဟ့ၣ်ကပီၤ ခိၣ်နၢ်ဟ့ၣ်လၤကပီၤန့ၣ် အနီၢ်ကစၢ်ဒၣ်ဝဲနာ်က့ဘၣ်ကပာ်လၤပာ်ကပီၤအသး ဒ်ပှၤသးပှၢ်တဲဝဲအသိးလီၤ. ပမ့ၢ်အဲၣ်ဒိးပသရ့ၣ်အိၣ်န့ၣ်ဒီး ပနီၢ်ကစၢ်ကဘၣ်ပာ်သရ့ၣ်လီၤ. အဃိပှၤသးပှၢ်မၤဝဲဒၣ်ထါဖိတဖျၢၣ်လၢ ကၠီသရ့ၣ်အိၣ် ဝးကၠီယီၢ်ဒ့ မၤလီၤတဲာ်ကၠီသရ့ၣ်တဂ့ၤ. အဃိသတးန့ၣ်ဒီး ပှၤပိာ်ခွါန့ၣ်အိၣ်ဒီးအသရူးသရ့ၣ်အိၣ်ဒီးအလၤကပီၤလီၤ. ဒီးတၢ်အီၣ်တၢ်အီန့ၣ်ဒီးအီၣ်တဂ့ၤမ့ၢ်ဘၣ်. တၢ်အီၣ်န့ၣ်နအီၣ်ကဆီ ဘျီန့ၣ်ဒီးတုၤလၢအအီၣ်ကဒါက့ၤနၤဘျီတဂ့ၤလၢနဂီၢ်ဘၣ် တဟ့ၣ်နၤတၢ်လၤတကပီၤဘၣ်. အဃိန့ၣ်ကြၢးဆိကမိၣ်က့ၤ ဒီးတၢ်လၢတၢ်မူၤတၢ်ဘှီးနသူအါဘျီန့ၣ် တၢ်ဘၣ်နာ်က့နထံၣ် တၢ်ကမၤနာ်က့နဆိကမိၣ်လၢအဘၣ်လီၤ. အဃိသတးန့ၣ်ဒီး ပအဲၣ်ဒိးတဲက့ၤပသုးခိၣ်စးလိ မူခိၣ်တပူၤတၢ်အဲၣ်ပှၤကညီပူၤတၢ်ကမၣ်ဘၣ်. တၢ်လၢနကမၤဂ့ၤဘၣ်နပှၤကလုာ် ဒုးကအိၣ်ဝဲ, တၢ်လၢနမၤဂ့ၤဘၣ်အလီၢ်ဒီး ပစုတလီၤပလိာ်ဒီးနၤအိၣ်, ပှၤကညီတဂၤအသးသမူအိၣ်ဒံးနီၣ် တၢ်ပီၢ်ယၢ်အိၣ်ဒံးဝဲ မၤဂ့ၤထီၣ်သးသ့ဒံးဝဲ, ဒီးပကြၢးလၢ ကဆိကမိၣ်လီၤက့ၤတၢ်အိၣ်မူ ဒီးကပာ်သရူးပာ်သရ့ၣ်လီၤက့ၤအကစၢ်သး, ဒီးကပာ်လၤဒ်ထံဖိကီၢ်ဖိပာ်လၤပာ်ကပီၤ ထံဖိကီၢ်ဖိနာ်န့ၢ်အီၤ ခိၣ်နၢ်နာ်န့ၢ်အီၤဒီး ကနာ်န့ၢ်ခိၣ်နၢ် ကနာ်န့ၢ်ထံဖိကီၢ်ဖိ, ဒီးနီၢ်ကစၢ်ဒၣ်ဝဲကဟ့ၣ်လၤဟ့ၣ်ကပီၤလီၤက့ၤအသးန့ၣ်ဒီး သုတကဲထီၣ်တၢ်ဒုးဒွဲၣ်စံးအၢတဂ့ၤအဂီၢ်န့ၣ်ဒီး ပအဲၣ်ဒိးတဲသုးခိၣ်စးလိလၢကွၢ်ထံလီၤက့ၤတၢ်အိၣ်မူ, ပှၤကညီတဂၤန့ၣ်အဂ့ၤတလၢာ်ကၠီဘၣ်, ဒီး နဘၣ်သ့ၣ်ညါလၢနကဲမိၢ်ကဲပၢ် နကဲခိၣ်ကဲနၢ်န့ၣ်ဒီး ပှၤနာ်န့ၢ်နၤလၢနပှၤကလုာ်, ပှၤနာ်န့ၢ်နၤလၢထူလၢယွၤ, အဃိသတးန့ၣ်ဒီး ကသ့ပာ်လုၢ်ပာ်ပှ့ၤလိာ်သး ဒီးတၢ်လၢတကြၢးသ့ၣ်တဖၣ်သ့ဟးဆှဲးသကိး, ဒီးဝ့ၢ်ဖးသိသး သ့ဟးဆှဲး, ဒီးသ့ပာ်သူၣ်ပာ်သးက့ၤန့ၣ်ဒီးမ့ၢ်တၢ်တဲဘၣ်ပသုးခိၣ်စးလိ, ဒီးပှၤတနီၤနီၤတဲဝဲလၢ ပမ့ၢ်နာ်အီၤသုးခိၣ်စးလိန့ၣ် ပမ့ၢ်နာ်အီၤသုးခိၣ်စးလိန့ၣ်ဒီး ပဒ်သိးသုးခိၣ်စးလိလီၤ. တမ့ၢ်လၢပတဲလၢ ပဒ်သိးတမ့ၢ်ဘၣ်. ပှၤကညီတဂၤန့ၣ်ဒီးအဂ့ၤတလၢာ်ကၠီဘၣ်. ဆီကီၢ်လီၤအကီၢ်ကျၢၢ်ခံအိၣ်ဝးဒၣ်လဲာ်န့ၣ်ဒီး လံာ်စှီၤချုးလီၤ. ဒီးပှၤသးပှၢ်တဲတၢ်နံၤဆံးအနးတလံာ်ဒံးဆီမဲာ်ဖျး, ပကဲပှၤကညီန့ၣ် ပဂ့ၤတလၢာ်ကၠီနီတဂၤဘၣ်. ဒီးပမ့ၢ်သ့ၣ်ညါလီၤသးလၢပတၢ်ဟါအံၤအကမၣ်လံဒီး ပမ့ၢ်ပီၢ်ယၢ်လီၤက့ၤသး မ့ၢ်ဘှီဘၣ်က့ၤတၢ်အိၣ်မူန့ၣ်ဒီး ပတစဲၤခံဒံးဘၣ်န့ၣ်ဒီး တၢ်လၢပအဲၣ်ဒိးတဲန့ၣ်ဒီး တၢ်လၢနမၤဂ့ၤဘၣ်န့ၣ် ပတမၤဂ့ၤဘၣ်အိၣ်ဂီၢ်လီၤ. ပတမၤဂ့ၤဘၣ်လၢနထီသီအိၣ်ဝဲ, ဒီးဒ်န့ၣ်အသိး ပဆၢမုၢ်လၢ်လၢနကပာ်သူၣ်ပာ်သးက့ၤ, ဟ့ၣ်သရူးဟ့ၣ်သရံးလီၤက့ၤနသး, ပာ်လုၢ်ပာ်ပှ့ၤနဟံၣ်ဖိဃီဖိ, ပာ်လုၢ်ပာ်ပှ့ၤနခ့နပှၤ, ပာ်လုၢ်ပာ်ပှ့ၤနပှၤကလုာ်န့ၣ် မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဘိးဘၣ်သ့ၣ်ညါ ဒီးပတၢ်ပာ်ဖျါထီၣ် ပတၢ်ထံၣ်လီၤ. ပကတဲလၢနအၢန့ၣ်ဒီး ပတဲတသ့ဘၣ်. ဘၣ်မနုၤပတဲတသ့လဲၣ်, နကူမ့ၢ်ဂ့ၤ နကၤမ့ၢ်ဂ့ၤ နအီၣ်နအီမ့ၢ်ဂ့ၤ တမ့ၢ်ပလုာ်ဒုးအီၣ်နၤဘၣ်. နီၢ်ကစၢ်ဒၣ်ဝဲ နကစၢ်မၤနကစၢ်အီၣ်, ဒီးနဒိၣ်ထီၣ်ထီထီၣ်လီၤ. ဘၣ်ဆၣ်နာ်က့ဒီး တၢ်လၢအတဂ့ၤလၢ တၢ်လၢနအိၣ်ဒီးနလၤနကပီၤလံ နကဲခိၣ်ကဲနၢ် နအိၣ်ဒီးနစိနမီၤလံဒီး လၢနတၢ်စိတၢ်ကမီၤဖီခိၣ်မ့ၢ် နလၤနကပီၤဖီခိၣ်မ့ၢ်ဂ့ၤဒီး သုတမၤဟးဂီၤကွံာ်အီၤ, သုတမၤလီၤ လီၤမူလီၤမၢ်ဝဲလၢတၢ်မူၤတၢ်ဘှီးတဂ့ၤန့ၣ် မ့ၢ်ပတၢ်တဲ ဒီးပတၢ်ဟ့ၣ်ထီၣ်ပတၢ်ထံၣ်လၢ နၣ်ရံၣ်အံၤ တမ့ၢ်လၢပသိၣ်နၤဘၣ် မ့ၢ်ဒၣ်တၢ်တခါလၢပထံၣ်အီၤလၢနဖီခိၣ်လၢကြၢးဘှီ ကြၢးဆိကမိၣ်လီၤက့ၤအီၤ ပာ်လုၢ်ပာ်ပှ့ၤက့ၤ ဒီးမၤကလၢမ့မ့ၢ်လၢနမၤသံတၢ်မ့ၢ်ဂ့ၤန့ၣ်ခါဒီး အန့ၣ်ခါဒီးထံဖိကီၢ်ဖိအၢၣ်လီၤဝဲလၢအမ့ၢ်တၢ်အဘၣ်လီၤ. ဒီးနပှၤလၢအခးသံလိာ်သးတဂၤန့ၣ်ဒီး အတဲလီၤတၢ်န့ၣ် ယပာ်လီၤလၢယ Facebook လံ ဒီး တဲဝဲဂ့ၤမ့ၢ်ဂ့ၤပခိၣ်ပနၢ် အၢမ့ၢ်ဂ့ၤပခိၣ်ပနၢ်လီၤ. ဒီးခီဖျိလၢ အဝဲတဘျီန့ၣ်ဒီး တဘျီခါန့ၣ်အိၣ်ဒၣ်လၢ မ့ၢ်ဒၣ် ပယီၤဖိ ဘၣ်ဆၣ်တၢ်ဆီၣ်တနံၤအီၤလၢ အသုးမုၢ်သံၣ်ဘိလၢအပှၤကလုာ်ဒၣ်ဝဲတူၢ်ဝဲတသ့အဃိန့ၣ်ဒီး ဟဲဖီၣ်ထီၣ်တၢ်စုကဝဲၤလၢပပှၤကလုာ်အကျါ ဒ်သိးကမၤလီၤမၢ်ကွံာ်ဝဲတၢ်ပၢဆူၣ်ပၢစိးတၢ်ဒိၣ်စိဒိၣ်ကမီၤသ့ၣ်တဖၣ်ဒီး ဟဲထီၣ်လၢပှၤဖီၣ်တၢ်စုကဝဲၤကျါ ဂုာ်ကျဲးစၢးမၤတ့ၢ်ဝဲလံ ဒ်ပစံးတ့ၢ်အသိး PDF န့ၣ် ဒီးမ့ၢ်ပှၤသ့ၣ်တဖၣ်န့ၣ် အါတက့ၢ်ပှၤကူၣ်ဘၣ်ကူၣ်သ့ဘၣ်ခိၣ်ပှၤနၢ်သရၣ်သမါအဖိလံလီၤ. ဒီးဟဲ ဒ်သိးကမၤလီၤမၢ်ကွံာ်ဝဲတၢ်စုဆူၣ်ခီၣ်တကးတၢ်လၢအတဂ့ၤတဝါသ့ၣ်တဖၣ် ဒ်သုးမီၤစိရိၤအတၢ်မၤတၢ်ပညိၣ်တၢ်ကွၢ်စိသ့ၣ်တဖၣ်ဒီး ကမၤလီၤပှီၢ်ဝဲအဂီၢ်န့ၣ်ဒီး အစုခီၣ်ခးတအိၣ်ဘၣ်ဒီး ဟဲထီၣ်လၢပပှၤကလုာ်လၢအဖီၣ်တၢ်စုကဝဲၤကျါဒီး ဟ့ၣ်လီၤတ့ၢ်အသးသမူဖးအါလံ. ဒီးပကသ့မ့ၢ်က့ၤ ပပှၤကလုာ်လၢ ဂဲၤဆၢထၢၣ်သကိးလၢဃူဃူလၢတၢ်မ့ၢ်တၢ်တီကျဲ ဒီးတၢ်လၢ ပပှၤကလုာ်မ့ၢ်ဘၣ်ပၢဆှၢအီၤ ပၢဆှၢအီၤလၢတၢ်အဲၣ်တၢ်ကွံ ဒီးမၤသကိးလၢတၢ်ဃူတၢ်ဖိးကျဲ သုတအိၣ်ဒီးတၢ်ဆီၣ်သနံးလိာ်သးတဂ့ၤအဂီၢ်န့ၣ်ဒီး ယနီၢ်ကစၢ်ဒၣ်ဝဲယတၢ်ကွၢ်တဂၤ ယတၢ်တဲလီၤ. တၢ်လၢ PDF န့ၣ် မ့ၢ်က့ၤကွၢ်လၢ တၢ်အဲၣ်ဘၣ်ပပှၤကလုာ်မ့ၢ်ဂ့ၤ တၢ်အဲၣ်ဘၣ်တၢ်ခွဲးတၢ်ယာ်တၢ်သဘျ့ တၢ်မ့ၢ်တၢ်တီမ့ၢ်ဂ့ၤဒီး တူၢ်သံတ့ၢ်အသးဖးအါဖးဂီၢ်လံ ဒီးပကပာ်လုၢ်ပာ်ပှ့ၤစ့ၢ်ကီးအီၤ, မ့တမ့ၢ်နာ်က့ပကလုာ်န့ၣ်ဒီး ပအိၣ်မူလၢဟီၣ်ခိၣ်အံၤ ပမ့ၢ်ပှၤဟီၣ်ခိၣ်ဖိဒ်သိးသိး ပတၢ်တူၢ်ဘၣ်ခီၣ်ဘၣ်လၢတတီတတြၢ်န့ၣ်ဒီး တူၢ်ဝဲတန့ၢ်တူၢ်ဝဲတသ့ဘၣ်အဃိန့ၣ်ဒီး အဲၣ်ဒိးမၤလီၤမၢ်ကွံာ်ဝဲကလုာ်ဒူၣ်အစိလၢအပၢတၢ်လၢတအိၣ်ဒီးတၢ်ဒိသူၣ်ဒိသးသ့ၣ်တဖၣ်အဃိန့ၣ်ဒီး အဝဲဂုာ်ကျဲးစၢး ဆီၣ်သနံးသကိးဝဲဒီးအဃိန့ၣ် လၢဟဲအိၣ်လၢပသိးပကျါဒီး ပကသ့ဃူလိာ်ဖိးလိာ်သးဒီး အဲၣ်လိာ်ကွံလိာ်သး ပာ်လုၢ်ပာ်ပှ့ၤလိာ်သးဒီး မၤလီၤမၢ်သကိး တၢ်စုဆူၣ်ခီၣ်တကးလၢသုးမီၤစိရိၤသူဝဲလၢသနူခဲ ကျဲသနူခဲအံၤန့ၣ်ဒီး ပဝဲကိးဂၤဒဲးပမူပဒါလၢ ဟဲအိၣ်လၢပသိးပကျါ ပတီခိၣ်ရိၣ်မဲဘၣ်တ့ၢ်အီၤ ကဲထီၣ်တ့ၢ်ဘၣ်ပစုခီၣ်ခါဒီး ပကပၢဆှၢဒီးပကသ့သူၣ်ထီၣ်သကိးတၢ်အဲၣ်တၢ်ကွံလၢအဂ့ၤန့ၣ်ဒီး မ့ၢ်ပတၢ်ကွၢ်ဒီးပတၢ်ဟ့ၣ်ထီၣ်ပတၢ်ထံၣ်လၢနၣ်ရံၣ်ဝဲန့ၣ်လီၤ. မ်ပကပာ်သူၣ်ပာ်သးသကိးက့ၤလၢအဂ့ၤန့ၣ်တက့ၢ်. ဒီး တၢ်ယဲၢ်ဘီတဘီန့ၣ် တၢ်ယအဲၣ်ဒိးတဲလၢခံကတၢၢ်ဒံးလီၤ. ပမ့ၢ်တပာ်သူၣ်ပာ်သးဘၣ်ဆၢပျၢၤဒီး မုၢ်တနံၤန့ၣ်ဒီး တၢ်ကဆီၣ်သနံးဒါက့ၤပှၤဒီးတၢ်ကဘီကဒါက့ၤ ကျိခိၣ်ဒီးကမၤကဒါက့ၤပှၤန့ၣ် ပသမၢလီၤတအိၣ်ဘၣ်. အဃိသတးန့ၣ်ဒီး ပကသ့ပာ်သူၣ်ပာ်သးသကိးက့ၤကညီဖိသ့ၣ် သူၣ်ထီၣ်သကိးတၢ်အဲၣ်တၢ်ကွံ သူၣ်ထီၣ်သကိးတၢ်ဃူတၢ်ဖိး သူၣ်ထီၣ်သကိးတၢ်ထံၣ်တၢ်ဆိကမိၣ်လၢအဘၣ် ဒီးလဲၤသကိးက့ၤဃူဃူ ဆၢကတီၢ်ခဲအံၤဂ့ၤဝဲလၢပပှၤကလုာ်ကမၤန့ၢ်တၢ်ခွဲးတၢ်ယာ်အဂီၢ် ဆၢကတီၢ်ခဲမး ပမ့ၢ်တဂုာ်ဟံးဒီးခါဆူညါန့ၣ်ဒီး ကမ့ၢ်တၢ်ကီတၢ်ခဲလၢပပှၤကလုာ်ပှၤကညီအဂီၢ်န့ၣ် ပသမၢလီၤတအိၣ်ဘၣ်နီၤ. အဃိဒီးနၣ်ရံၣ်ဝဲယအဲၣ်ဒိးတဲဘၣ် ပသုးခိၣ်သးလိမ့ၢ်ဂ့ၤ ပသုးခိၣ်ဒၣ်ဘီမ့ၢ်ဂ့ၤ ပဝဲထံဖိကီၢ်ဖိန့ၣ် ပလိၣ်ဘၣ်လၢ ပလိၣ်ဘၣ်အနီၢ်ကီၢ် အနီၢ်အသံအမ့ၢ်အတီလၢ ပှၤဖီၣ်တၢ်စုကဝဲၤကိးဖုဒဲးကိးဒူၣ်ဒဲးန့ၣ် အိၣ်ဒီးတၢ်ဒူၣ်တၢ်ဆၢတဂ့ၤ. သုမ့ၢ်အိၣ်လၢ သးတဖျၢၣ်ဃီ ယီၢ်လိာ်သုခီၣ်လီၢ်ဒီး ဟံးဃာ်လိာ်သုစု သုမ့ၢ်တအိၣ်ဒီးတၢ်ဒူၣ်တၢ်ဆၢလၢသုဖီၣ်တၢ်စုကဝဲၤန့ၣ်ဒီး ထံဖိကီၢ်ဖိန့ၣ် ပသ့ၣ်ညါလၢ သုငါတဲအီၤဒၣ်လဲာ်လၢကတဲဒၣ်လၢ social media ကဝံၤဖးသိသးတၢ်န့ၣ်ဒီး ယနာ်သပှၢ်တၢၢ်လၢတအိၣ်လၢၤဘၣ်န့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. မ့ၢ်ယတၢ်တဲလၢနၣ်ရံၣ်ဝဲအံၤ တအါတစှၤမ့ၢ်ထဲလီၤ. ယွၤဆိၣ်ဂ့ၤဘၣ်ယသူၣ်ဒူသူၣ်မှံဒိၣ်ပလၢအဆံးကတၢၢ်, ကပူၤဖျဲးဒီးတၢ်ခိၣ်ကၠူနၣ်အံၤတၢ်မၢအံၤပျုၤသွဲ, ကပူၤဖျဲးဒီးဒုၣ်ဒါတၢ်ကူၣ်အၢကူၣ်သီ, ဒီးအတၢ်မုၢ်လၢ်တၢ်ကွၢ်စိလၢအပှၤကလုာ်အဂီၢ်ဒီး ကစၢ်ယွၤကမၤလၢမၤပှဲၤန့ၢ်ဘၣ် ပပှၤကလုာ်လၢအဖီၣ်တၢ်စုကဝဲၤလၢ အဆၢထၢၣ်လၢမုၢ်မဆါတနံၤသ့ၣ်တဖၣ်လၢတၢ်သူၣ်အံၣ်တဲာ်သးအံၣ်တဲာ်တဂၤဒီးကိးနီၢ်ဂၤဒဲး န့ၣ်မ့ၢ်ပတၢ်ဆၢမုၢ်လၢ်ဒီးပတၢ်ဆၢဂ့ၤဆၢဝါ, ဒီးလၢခံကတၢၢ်ဒီးပကထံၣ်လိာ်က့ၤသးလၢ ကီၢ်သူလ့ၤတၢ်သဘျ့အမုၢ်နံၤ ပကအိၣ်ဒီးတၢ်မၤလၤကပီၤက့ၤ ပတၢ်သဘျ့အမုၢ်နံၤအဆူၣ်ဆူၣ်ဘှဲၣ်ဘှဲၣ် ဃံဃံလၤလၤ အိၣ်ဒီးကဟုကညီၢ်ဒီးအစိကမီၤန့ၣ်မ့ၢ်ဒၣ် ပတၢ်ဆၢမုၢ်လၢ် ဒီးဆၢထံၣ်ဆၢမၤဘၣ်သပှၢ်ကတၢၢ်လီၤ. မ်ပှၤဒိကနၣ်တၢ်ဖိဒီးပှၤကွၢ်တၢ်ဖိကိးဂၤဒဲးန့ၣ် ဘၣ်ဆိၣ်ဂ့ၤဝဲလၢယွၤန့ၣ်တက့ၢ်. တၢ်ဘျုး.